ကစၢ်ယွၤလၢပှၤမူဒံးပှၤ, လီၤဆီဒၣ်တၢ် ပဝဲစံယိၣ်တၢ်အိၣ်ဖှိၣ်, တနံၣ်ညါအံၤန့ၣ် ပမၤသကိးတၢ်ဒီး Chapel Street Church တၢ်အိၣ်ဖှိၣ်ဖဲအံၤ, ဒီးပဃုထၢမုၢ်နံၤမုၢ်သီ လၢပကအိၣ်ဒီးပတၢ်ဆၢကတီၢ်အါတစဲးဖိမး, ဘၣ်မနုၤအဃိလဲၣ်, ကီၢ်လၤဝါတၢ်အိၣ်ဖှိၣ်န့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤဂ့ၤမး, decoration လၢပထံၣ်ဘၣ်ဖဲအံၤန့ၣ် အဝဲသ့ၣ်မၤဝဲခဲလၢာ်လီၤ. ပဝဲဒၣ်ပတဘၣ်မၤလၢပခိၣ်နူာ်, ပတဘၣ်ဟ့ၣ်ပတၢ်ဆၢကတီၢ်ဘၣ်. အဃိဒီးတနံၤညါအံၤန့ၣ် လၢခရံာ်အိၣ်ဖျဲၣ်ကတၢၢ်လီၤမးနီၤ, the very last sermon, message about Christmas. လၢခရံာ်အိၣ်ဖျဲၣ်တၢ်ကစီၣ်လၢအကတၢၢ်တဘျီ, အကတၢၢ်တနံၤ, ယတၢ်ဟ့ၣ်ဘၣ်က့ၤ ယတံၤသကိး တၢ်အိၣ်ဖှိၣ်ဖိ, ဒီးပှၤစူၢ်က့ၤနာ်က့ၤတၢ် ပှၤခဲလၢာ်, တၢ်ဂ့ၢ်မိၢ်ပှၢ်လၢတဟါညါအံၤန့ၣ် ပကမၤလိသကိးအီၤ, ပကဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ် ယ့ၣ်ၡူးခရံာ်မ့ၢ်စီၤပၤလၢပှၤခဲလၢာ်အဂီၢ်လီၤ. လၢကီၢ်လၤဝါတဲဝဲဒၣ် Jesus, King of the poor. ခီမ့ၢ်န့ၣ် လၢနၤဒီးယၤပှၤဖှီၣ်ဖိယာ်ဖိသ့ၣ်တဖၣ်အဂီၢ်, ဒီးလၢပှၤခဲလၢာ်အဂီၢ်လီၤ. Jesus, King of the poor. တမ့ၢ်ထဲလၢပှၤဒိၣ်တိၢ်ဒိၣ်ဆ့ ပှၤမံၤဟူသၣ်ဖျါအဂီၢ်ဘၣ်. မ့ၢ်လၢနၤယၤပဝဲဒၣ်ပှၤဟီၣ်ခိၣ်ဖိခဲလၢာ်အဂီၢ်လီၤ. အဆိကတၢၢ်န့ၣ် ပကဒုးသ့ၣ်နီၣ်ထီၣ်က့ၤပတၢ်ဆိကမိၣ်တစဲးဖိ. ယဖးဘၣ်တၢ်ကွဲးဖိတတီၤတဲဝဲဒၣ်, First, some people really have forgotten. ပှၤအိၣ်ဝဲဒၣ်တနီၤနီၤလီၤ, ပပှၤကညီဖိဒၣ်လဲာ်, ပဟဲတဘျီခါလၢ refugee န့ၣ်, ခီဖျိန့ၣ် ပတကူကၤဘၣ်အီၣ်ဘၣ်ဒ်ဒ်အံၤဘၣ်, ဟဲတုၤလၢကီၢ်ဝဲအံၤယံာ်ထီၣ်ဒီး we have forgotten. ပသးပ့ၤနီၣ်က့ၤပတၢ်အိၣ်မူလၢအလီၢ်လံလီၤ. ခရံာ်အိၣ်ဖျဲၣ်အလါလၢဟဲစိာ်န့ၢ်ပှၤတၢ်အုၣ်က့ၤခီၣ်က့ၤ တၢ်သူၣ်ခုသးခုဒ်သိးအံၤန့ၣ် ပတသးခုလၢၤဘၣ်. ပသးခုတသ့ဘၣ်. ပသးခုတကဲဘၣ်. ဒီးပှၤတနီၤနီၤန့ၣ်စ့ၢ်ကီး some people never care about Christmas at all. လၢပှၤဒိၣ်တိၢ်ဒိၣ်စ့ဒီးပှၤတနီၤနီၤအဂီၢ်မး, ဘၣ်ဆၣ်ဒီးပဝဲခဲလၢာ်န့ၣ် ပအိၣ်ဒီးပတၢ်ခွဲးတၢ်ယာ်လၢပကသးခုသကိး လၢခရံာ်အိၣ်ဖျဲၣ်အလါအံၤန့ၣ်လီၤ. ခရံာ်အိၣ်ဖျဲၣ်အလါဒုးသ့ၣ်နီၣ်ထီၣ်က့ၤပှၤ တၢ်လၢပကမၤလိသကိးအီၤ ပဟံးန့ၢ်သးတၢ်ဂံၢ်တၢ်ဘါလၢပကဆိကမိၣ်သကိးအီၤ, လၢခရံာ်အိၣ်ဖျဲၣ်အလါတဘျီညါအံၤန့ၣ် ပမၤလိန့ၢ်တၢ်မ့ၢ်တၢ်တီဘၣ်ဃးဒီးထူကလုၢ်ယွၤအကထါ, we learn something about God, the Creator, everlasting God. ဒီးပမၤလိန့ၢ်ဘၣ်စ့ၢ်ကီးဘၣ်ဃးဒီးဟီၣ်ခိၣ်တၢ်လဲၤထီၣ်လဲၤထီ, something about the world, ဟီၣ်ခိၣ်လၢပအိၣ်မူလၢအပူၤခဲအံၤ, something about Jesus, ဒီးလံာ်စီဆှံအါတီၤ လံာ်တၢ်သးခုကစီၣ်, ဒီးဝံမံကၤတဲဘၣ်စ့ၢ်ကီးပှၤလၢ တၢ်သးခုကစီၣ်လၢမ့ၢ်ဖိသၣ်ယ့ၣ်ၡူး ကအိၣ်ဖျဲၣ်ထီၣ်လၢပှၤခဲလၢာ်အဂီၢ်လီၤ. လၢပှၤစူၢ်က့ၤနာ်က့ၤခဲလၢာ်အဂီၢ်လီၤ. ဒီးတကးဒံးဘၣ် ပမၤလိန့ၢ်ဘၣ်စ့ၢ်ကီး အပှၤတၢ်မၢဖိ, ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်စ့ၢ်ကီးလီၤ. အဃိဒီး တဟါညါအံၤန့ၣ်န့ၣ် တနံၤညါအံၤန့ၣ် ပကဆိကမိၣ်က့ၤ ပှၤတနီၤနီၤန့ၣ် လဲၤခီဖျိဘၣ်ခရံာ်အိၣ်ဖျဲၣ်အလါဒ်အံၤန့ၣ် အါဂၤအါမံၤလီၤ. The Christmas might have been different for some people. ပတၢ်လဲၤခီဖျိတဒ်သိးဘၣ်. ပှၤတနီၤနီၤလဲၤခီဖျိဘၣ်ခရံာ်အိၣ်ဖျဲၣ်တလါညါအံၤ မ့ၢ်ဒၣ်တၢ်အခၣ်လၢအဝဲသ့ၣ်အဂီၢ်ဒိၣ်မး. ပှၤကွဲးဒၣ်တဲဝဲဒၣ် some people experience bad things happen, like they cry for health problem, family issue. တနီၤနီၤန့ၣ် waiting for a new job. ခရံာ်အိၣ်ဖျဲၣ်လါလၢပှၤတၢ်မၤပျံၤဘၣ်မး. တနီၤနီၤန့ၣ် တၢ်မၤတအိၣ်လၢၤဘၣ် အိၣ်ခိးတၢ်မၤအသီ, တနီၤနီၤန့ၣ် တုၤဒၣ်လၢဟံၣ်ဖိဃီဖိပှၤလၢပအဲၣ်ဘၣ်တဂၤ လီၤမၢ်သဒၣ်ကွံာ်ပှၤန့ၣ်လီၤ. လံာ်စီဆှံလၢတၢ်ကစီၣ်အဂီၢ် ပကမၤလိလံာ်စီဆှံထဲတဆၢလီၤ. လံာ်လူၤကၣ်အဆၢဒိၣ် 2 အဆၢဖိ 7, ဒီးစံးဆၣ်န့ၢ်အဖိဝဲၢ်ကိပိာ်ခွါ, ဒီးဘၣ်ဘိဝံၤဃာ်အီၤလၢတၢ်ကံးညာ်, ဒီးပူၤမံလီၤအီၤလၢဂီၤဖံးအီၣ်တၢ်အလီၢ်လီၤ. အဂ့ၢ်ဒ်အံၤ, အလီၢ်တအိၣ်ဘၣ်လၢအဝဲသ့ၣ်အဂီၢ်လၢပျီၢ်ပူၤဘၣ်. ယကတဲပယီၤတၢ်ကတိၤဒိဘျီနံၤဝဲတဂ့ၤနီၤ, ပမိၢ်ယံသရၣ်ကၠီစးမိၢ်ဖဲလီၤ. တၢ်လၢတၢ်တအိၣ်ဘၣ်, တအိၣ်ဘၣ်စံးတၢ်န့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်လီၤ. ပယီၤဖိတဲဒၣ် မရှိတာထက် မသိတာခက်. ပတၢ်တအိၣ်ဘၣ်အံၤန့ၣ် တမ့ၢ်တၢ်ကီတၢ်ခဲနီတမံၤဘၣ်. တၢ်ကီတၢ်ခဲလၢပှၤကညီလၢအတၢ်နုာ်ပၢၢ်နၢ်ပၢၢ်တဒိၣ်တုာ်ခိၣ်ပှဲၤဘၣ်သ့ၣ်တဖၣ်န့ၣ် တၢ်ကီတၢ်ခဲ problem. ဝဲဒၣ် ယအါစုအါဘျီယဟးဝဲလၢ တၢ်အိၣ်ဖှိၣ်ဖိ လဲၤမၤဘၣ်တၢ်သးခုကစီၣ်, ပှၤတနီၤတဲသရၣ်ဧၢ, ပၢ်သရၣ်ဧၢ ယအဲၣ်ဒိးဟ့ၣ်နၤတၢ်မၤဘူၣ် ယစ့တအိၣ်ဘၣ်, သူၣ်မံသးမုာ်ဘၣ်. တဘၣ် ပတဆိကမိၣ်လၢသရၣ်ကမၤန့ၢ်တၢ်မၤဘူၣ်ဘၣ်. ထဲအဝဲသ့ၣ်သးအိၣ်တူၢ်လိာ်မုာ်နၤဒီးပာ်ဖျါထီၣ် အတၢ်လၢတအိၣ်ဒီးဘၣ်အံၤန့ၣ်, ဖဲအံၤန့ၣ် ပထံၣ်ဘၣ်လၢတၢ်လၢတအိၣ်ဘၣ်သ့ၣ်တဖၣ်အံၤန့ၣ် ကစၢ်ယွၤမၤလၢပှဲၤထီၣ်န့ၢ်က့ၤပှၤန့ၣ်လီၤ. ပကမၤလိသကိးတၢ်နီၤဖးသၢဘီလီၤ. တၢ်နီၤဖးတၢ, ကစၢ်ခရံာ်အိၣ်ဖျဲၣ်လီၤဒ်အံၤန့ၣ် ဒ်သိးအဝဲကတူၢ်တၢ်ခိၣ်ဖီမဲာ်ဆှးလီၤ. တဘျီတခီၣ် လီၤဆီဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ပှၤမုၣ်ကနီၤဖိသၣ်ခွါန့ၣ် အမဲာ်ဆှးသ့ humiliation. Christ was born like this to show his humiliation. အဝဲအိၣ်ဖျဲၣ်ထီၣ်ဝဲဒၣ်လၢတၢ်တအိၣ်ဘၣ် လၢတဆံယဲၢ်သီယတဲအဂ့ၢ်ဖုၣ်ကိာ်, နမ့ၢ်ကဲဘၣ်ဝၤတဂၤ နမ့ၢ်ကဲဘၣ်ပၢ်တဂၤ, နကအိၣ်ဖျဲၣ်လီၤ first born baby. ခဲခဲအံၤဒုး ပှၤအိၣ်လၢအမဲရကၤဒုး တၢ်ကိၢ်တၢ်ဂီၤတအိၣ်ဘၣ်, တၢ်ဘၣ်ယိၣ်ဘၣ်ဘှီတအိၣ်ဘၣ်. ဖဲစိၤဆၢကတီၢ်ဝဲန့ၣ် တၢ်လီၢ်တအိၣ်ဘၣ်, ကသံၣ်ဖီၣ်ကသီဖီၣ်တအိၣ်ဘၣ်, ကဘၣ်လဲၤအိၣ်ဖျဲၣ်ထီၣ်ဝဲဒၣ်လၢ ပကတဲမးလၢကျီဆၣ်အကရၢ အလီၤဟိကအိၣ်တကဆိးမး, တၢ်ဝဲန့ၣ်ကမ့ၢ်တၢ်ကီဖးဒိၣ်ညါ. အဃိဒီး အဝဲအံၤန့ၣ် ပကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲတၢ်အိၣ်မူဆိကတၢၢ်, မ့ၢ်တၢ်ပနီၣ်လၢအဝဲကဟံးန့ၢ် တၢ်ခ့တၢ်ပှၤအတၢ်မၤန့ၣ်လီၤ. လၢကိးပူၤန့ၣ်တဲဝဲဒၣ် Nothing is more fitting for Christ than to be born in a manger, since he had laid aside his glory to take the form of a servant. ပကစၢ်ယ့ၣ်ၡူးခရံာ်အဝဲအံၤန့ၣ် ပာ်ဖျါထီၣ်ဝဲဒၣ် တၢ်ပနီၣ်ဆိကတၢၢ်လၢ အဝဲကဟံးန့ၢ်ဝဲဒၣ် တၢ်ခ့တၢ်ပှၤအတၢ်ဖံးတၢ်မၤန့ၣ်လီၤ. ပမၤလိန့ၢ်စ့ၢ်ကီးလၢပတၢ်အိၣ်မူပူၤလီၤ. တဘျီတခီၣ်ပတၢ်အိၣ်မူပကလဲၤခီဖျိဘၣ် nonsense, တၢ်မုၢ်လၢ်တအိၣ်, တၢ်သူၣ်ဖှံသးညီတအိၣ်, ဒီးပပှဲၤဒီးတၢ် lonely, အဝဲ ပယစံးဘျုးကစၢ်ယွၤ, ယမါဒီးယၤ တဘျီတခီၣ်ပအိၣ် lonely, အဝဲမံလၢဒၢးပူၤ ယမံလၢတၢ်ပျီပူၤ ယမ့ၢ်မံတၢ်ပျီ အဝဲမံလၢဒၢးပူၤ, အဝဲတနံၤယဖိခွါဟဲက့ၤ, ဟဲက့ၤမၤ surprise ပှၤ ယဖိခွါစးလၢအိၣ်ယံၤဒီးပှၤန့ၣ် ယတကျၢၤဂ့ၢ်ကျိၤနီတဘျီ, နတဲ message တကျၢၤတကျၢၤ, အမိၢ်ဒုးအိၣ်ဆိကမိၣ်ဝဲဒၣ်, အၢ နမ့ၢ်ကပလံၤတူၢ်သံဟဲက့ၤလီၤကါတဂၤအံၤ, ဝီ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 , တဲကၠိဝဲတၢ်ပၢလၢအဖိခွါတဂၤ, အမဲာ်ထံလီၤ အသးခု, တဘျီတခီၣ်ပတၢ်အိၣ်မူန့ၣ် nonsense at the time, in order to accomplish his purpose in the future. တၢ်လၢတၢ်မုၢ်လၢ်တအိၣ်ဘၣ်, တၢ်အိၣ်သးတကဲထီၣ်သးတသ့ဘၣ်အံၤန့ၣ်, မ့ၢ်ဒ်သိးပတၢ်အိၣ်မူခါဆူညါန့ၣ် ကလၢထီၣ်ပှဲၤထီၣ်အဝဲအဂီၢ်န့ၣ်လီၤ. Negative တၢ်လၢကဲထီၣ်လိၣ်ထီၣ်တသ့ဘၣ်. အဝဲန့ၣ် ကစၢ်ယွၤဒုးကဲထီၣ်လိၣ်ထီၣ်က့ၤဒီး the negative things, turn of events, will turn about to be part of God's plan to bring his son to the world. အဝဲန့ၣ်ကစၢ်ယွၤအိၣ်ဒီးတၢ်ကတဲာ်ကတီၤလီၤတံၢ်လီၤဆဲး, တၢ်လီၤလးကဘၣ်မၤအသးတခါတခါတခါလၢခံကတၢၢ်န့ၣ်, အဝဲဟ့ၣ်လီၤပှၤဖိခွါကစၢ်ယ့ၣ်ၡူးခရံာ်လၢ ပှၤဟီၣ်ခိၣ်ဖိခဲလၢာ်အဂီၢ်လီၤ. ပတၢ်အိၣ်မူန့ၣ် ပှၤကွဲးဒၣ် life is like that sometimes. We don't know what is coming around the corner. တဘျီဘျီန့ၣ် တၢ်ကမၤအသးဒီးပှၤ ခဲမုၢ်ဆ့ၣ်ပတသ့ၣ်ညါဘၣ်. လၢပလီၢ်ခံတၢ်ကမၤအသးပတသ့ၣ်ညါဘၣ်. And many things we endure make no sense at all. တဘျီတခီၣ်ပဂုာ်ကျဲးစၢးပတၢ်အိၣ်မူမး, ဂုာ်ကျဲးစၢးလၢဂံၢ်လၢဘါဘၣ်ဆၣ်သနာ်က့န့ၣ် တၢ်မၤနၢၤတအိၣ်ဘၣ်. ဒ်န့ၣ်အသိးလီၤ ပဝဲဒၣ်တဲအါထီၣ်ကဒီး sometimes they don't make sense for years to come. တဘျီတခီၣ်န့ၣ် ပဂုာ်ကျဲးစၢးတလါခံလါသၢလါလွံၢ်လါယဲၢ်လါဃုလါဘၣ်ဆၣ်န့ၣ် ပတၢ်မၤနၢၤတအိၣ်ဘၣ်. တုၤဒၣ်လဲာ် ပဘၣ်လဲၤခီဖျိတၢ်ကီတၢ်ခဲသ့ၣ်တဖၣ်လၢအနံၣ်တဖၣ်အနံၣ်လီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, လံာ်ထါစံးထီၣ်ပတြၢၤ 115 ဆၢဖိ 3 ဒုးသ့ၣ်နီၣ်ထီၣ်က့ၤပှၤ, ပကစၢ်အိၣ်လၢမူခိၣ်န့ၣ်လီၤ. ဒီးဖဲဒၣ်အသးန့ၣ် မၤဒၣ်ဝဲန့ၣ်လီၤ. တၢ်နီၤဖးခံ, ပကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ် မ့ၢ်လၢအဝဲမ့ၢ်စီၤပၤလၢပှၤခဲလၢာ်အဂီၢ်န့ၣ်လီၤ. He was born like this because he was the king of the poor. လၢနၤဒီးယၤပှၤပတီၢ်မူဖိသ့ၣ်တဖၣ်အဂီၢ်လီၤ. For example, ပပဲာ်ထံနီၤဖးပကွၢ်ဝဲဒၣ်က့ၤလံာ်စီဆှံအဆၢ, ဒီး scholar သ့ၣ်တဖၣ်အါဂၤတဲဝဲဒၣ်, ပှၤတဖၣ်န့ၣ် ပကစၢ်ယ့ၣ်ၡူးခရံာ်မ့ၢ်အိၣ်ဖျဲၣ်ထီၣ်ဘၣ်ဖုးလၢ private, လၢတၢ်ဆါဟံၣ်လၢပှၤတထံၣ်သ့ၣ်ညါနီတဂၤဘၣ်န့ၣ် တၢ်လီၤလးတမၤအသးဒ်သိးအံၤဘၣ်. အဝဲအံၤန့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်လၢ နၤဒီးယၤအဂီၢ်, လံာ်စီဆှံတဲဝဲဒၣ် The world had no room for Christ. ကစၢ်ယ့ၣ်ၡူးခရံာ်အိၣ်ဖျဲၣ်န့ၣ် ဟံၣ်တအိၣ်ဘၣ်, ပကပၢမုာ်တၢ်လီၢ် ဘၣ်ဆၣ်သနာ်က့န့ၣ် လၢကျီစးအလီၢ်, မုၢ်မဆါတနံၤညါအံၤန့ၣ် ပကြၢးဆိကမိၣ်ထီၣ်က့ၤ Let us make a room for Jesus Christ, our King. ပှၤသးစၢ်, ပှၤကၠီၤတၢ်သးဝံၣ်, ပှၤသးစၢ်အိၣ်ဖဲလဲၣ်? Where's the youngster? Where's youth people? Where's the church member? ခဲကနံၣ်အံၤန့ၣ် ပဘၣ်လံာ်စီဆှံ တၢ်မ့ၢ်တၢ်တီဒုးသ့ၣ်နီၣ်ထီၣ်က့ၤပှၤ, ပှၤကွဲးတၢ်တဲဝဲဒၣ် လံာ်စီဆှံကစၢ်ကလုၢ်ကထါ, ယိၤဟၣ်ဆၢဒိၣ် 1, 11 တဲဝဲဒၣ်ဒ်အံၤ, ဟဲဆူအတၢ်ဒၣ်ဝဲ, ဒီးအပှၤဒၣ်ဝဲတတူၢ်လိာ်ဘၣ်အီၤဘၣ်. The world has no room for Christ, and it has no room for Christ now. ပှၤလၢအလီၢ်လီၤဟိတအိၣ်လၢကစၢ်ခရံာ်အဂီၢ်ဘၣ်န့ၣ်, ခဲအံၤဒၣ်လဲာ်လၢကစၢ်ခရံာ်အဂီၢ် တၢ်လီၢ်တအိၣ်ဘၣ်. No time. ပကတဲမး တၢ်ဆၢကတီၢ်တအိၣ်ဘၣ်. People are so poor. ပဖှီၣ်ဒိၣ်မးလၢတၢ်ဆၢကတီၢ်လၢပကဂဲၤလိာ်လၢခရံာ်ဒီးတၢ်အိၣ်ဖှိၣ်အဂီၢ် ပကကွဲမုာ်ကစၢ်ခရံာ် ကဟဲလီၤအိၣ်လၢပသူၣ်ကံၢ်ပသးလဲပူၤ, ပကတူၢ်လိာ်တၢ်ဆၢကတီၢ်တအိၣ်ဘၣ်. အဃိဒီးလံာ်စီဆှံဒုးသ့ၣ်နီၣ်ထီၣ်က့ၤပှၤ ဟဲဆူအတၢ်ဒၣ်ဝဲဒီး အတၢ်ဒၣ်ဝဲဟ့ၣ်အီၤတၢ်ဆၢကတီၢ်တကဲဘၣ်. ပကဆိကမိၣ်ထီၣ်က့ၤန့ၣ်လီၤ. သၢဘီတဘီ, Jesus Christ was born like this in order that the humble might feel invited to come to him. အဝဲအိၣ်ဖျဲၣ်ထီၣ်ဝဲဒၣ်ဒ်အံၤလၢတၢ်ဆီၣ်လီၤအသး, ကစၢ်ယ့ၣ်ၡူးခရံာ်ပှဲၤဒီးတၢ်ဆီၣ်လီၤအသး, မ့ၢ်ဒ်သိးအဝဲကကွဲမုာ်ပှၤကိးဂၤဒဲးလၢဟဲလၢအအိၣ်ကသ့လီၤ. ပှၤဒိၣ်ပှၤထီ ပှၤတူၢ်ဒိၣ်ခီၣ်ဒိၣ်ဟဲသ့, ပှၤကူၣ်ဘၣ်ကူၣ်သ့ဟဲသ့, ပှၤဖှီၣ်ဖိယာ်ဟဲသ့, ပှၤကွၢ်သိဟဲသ့, သုမ့ၢ်လဲၤဘၣ်လၢပဒိၣ်ပပှၢ်ဖိ အဟံၣ်အဃီတန့ၢ်ဘၣ်, ပှၤ property န့ၣ် လဲၤခီန့ၣ်တန့ၢ်ဘၣ်, ပှၤဖိသၣ်လၢပှၤကဲဒိၣ်ကဲပှၢ်န့ၣ် အဖိမ့ၢ်အိၣ်န့ၣ် ကလဲၤကၠီၤန့ၣ် ဘၣ်သ့ၣ်ဃၢၤတယုၢ်, မ့ၢ်ဝဲပှၤညါဒၣ် ပအဲၣ်ဂၤ ပဖီခိၣ်ပနၢ်မူ ပဒဲတၢ်ခံပမၤဟီၣ်, ပအဲၣ်ဂၤ တၢ်ခီဖျိန့ၣ် ပကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်န့ၣ် လၢပှၤခဲလၢာ်အဂီၢ်လီၤ. အဝဲဒၣ်အဲၣ်ဒိးကွဲမုာ်ဝဲဒၣ်နၤဒီးယၤပှၤခဲလၢာ်အဂီၢ်လီၤ. ဒီးကစၢ်ယ့ၣ်ၡူးခရံာ်မၤလိာ်ပှၤတဲဝဲဒၣ်ဒ်အံၤ, ကစၢ်ခရံာ်အတၢ်ဆီၣ်လီၤအသး ဒ်သိးအကကွဲမုာ်ပှၤလၢတၢ်တတူၢ်လိာ်အီၤဘၣ်. ပှၤလီၤဝါကိးဝဲဒၣ်လၢ တၢ်လၢ outcast people, rejected, forbidden, forgotten, overlooked, ပှၤလၢဘၣ်တၢ်ကွၢ်တလီၤ ပှၤလၢ ပကတဲမးလၢ တၢ်မုၢ်လၢ်တအိၣ်တံၤသကိးတအိၣ်ဘၣ်သ့ၣ်တဖၣ်, ပှၤဖှီၣ်ဖိယာ်ဖိသ့ၣ်တဖၣ် ပှၤဘၣ်တၢ်ဆီၣ်တံၢ်မၤနၢၤခဲလၢာ်အဂီၢ် ဒ်သိးကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, to come to him for salvation, ဟဲဆူကစၢ်ယ့ၣ်ၡူးခရံာ်အအိၣ် ဒ်သိးပကန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ်တက့ၢ်. ကစၢ်ယ့ၣ်ၡူးခရံာ်မၤလိာ်ဝဲလီၤ. တဲဝဲဒၣ်ဖဲမးသဲ 8:20 န့ၣ် သွံၣ်မံၤန့ၣ်အိၣ်ဒီးအတဝၢ, ဒီးထိၣ်လၢတၢ်ဖးဖီန့ၣ်အိၣ်ဝဲဒီးအလီၢ်, မ့မ့ၢ်ပှၤကညီဖိခွါတဂၤအံၤ ဖဲကပာ်လီၤအလီၢ်မံအခိၣ်န့ၣ် အလီၢ်တအိၣ်ဘၣ်. ခီဖျိန့ၣ် ပမ့ၢ်ကွၢ်ကဒါက့ၤလၢ အဝဲ တၢ်ထူးတၢ်တီၤန့ၣ် အတၢ်တအိၣ်နီတမံၤ, အတၢ်တအိၣ်နီတမံၤဘၣ်. လံာ်စီဆှံတဲဘၣ်စ့ၢ်ကီးပှၤလၢ he owned nothing, he owned nothing except his clothes, his clothes on his back. ဝဲဒၣ်တၢ်အိၣ်ဒီးအထဲတခါန့ၣ် အိၣ်ဒၣ်အစ့ကၤလၢအနီၢ်ကစၢ်ဒၣ်ဝဲတဘ့ၣ်အလိၤလီၤ. လံာ်စီဆှံတဲဘၣ်ပှၤ when he was crucified, the shoulder gave up for his robe. ဖဲဘၣ်တၢ်ပျၢ်ထီၣ်လၢထံဆူညါအလိၤအခါန့ၣ်န့ၣ် အစ့ကၤတဘ့ၣ်အံၤဒၣ်လဲာ်န့ၣ် ပှၤသုးဖိတဖၣ်မၤတၢ်ဖးလၢအဂီၢ်ဒ်သိးကန့ၢ်ဘၣ်ကစၢ်ယ့ၣ်ၡူးခရံာ်အစ့ကၤအံၤလီၤ. He has no money in the bank. He has no gold, no silver, no coin, except his အစ့ကၤ, အစ့ကၤထဲတဘ့ၣ်န့ၣ် ပှၤသုးဖိသးလီဒံးအတၢ်န့ၣ်, အဃိဒီး ပှၤခရံာ်ဖိလၢကပိာ်ထီၣ်ကစၢ်ယ့ၣ်ၡူးခရံာ်အခံ, ကစၢ်ယ့ၣ်ၡူးခရံာ်မၤလိာ်ပှၤ, တဲဝဲဒၣ်လၢ သးနီၣ်ယိၤဖိအံၤန့ၣ် ဃၢ, ပှၤလၢမ့ၢ်အဲၣ်ဒိးပိာ်ထီၣ်သးခံန့ၣ် ဖဲမၢ်ကူး 8:34 န့ၣ် ကဘၣ်ပာ်တ့ၢ်အဟံၣ်ဖိဃီဖိကယူာ်ထီၣ်တၢ်ထူၣ်စုညါ, အဝဲန့ၣ်မ့ၢ်ကစၢ်ယ့ၣ်ၡူးခရံာ်မၤလိာ်ပှၤန့ၣ်လီၤ. လံာ်စီဆှံတဲကဒီးပှၤဖဲကစၢ်ယ့ၣ်ၡူးခရံာ်အသံန့ၣ်, တၢ်သွၣ်ခိၣ်လၢပှၤလဲၤပာ်လီၤအီၤအလီၢ်န့ၣ် တမ့ၢ်အနီၢ်ကစၢ်ဒၣ်ဝဲအတၢ်ဘၣ်. ပှၤကွဲးဒၣ်တဲဝဲဒၣ်, they buried him in a borrowed tomb. ပှၤတၢ်သွၣ်ခိၣ်လီၤ. အတၢ်တအိၣ်နီတမံၤဘၣ်. အဃိဒီး ပကစၢ်ယ့ၣ်ၡူးခရံာ်မ့ၢ်ကစၢ်တဂၤလၢ ပှဲၤဒီးတၢ်ဆီၣ်လီၤအသး လၢကွဲမုာ်ဝဲဒၣ်ပှၤကိးဂၤဒဲး လၢကဟဲဆူအအိၣ်န့ၣ်လီၤ. အဝဲအံၤန့ၣ်မ့ၢ်ဒၣ်တၢ်ကစီၣ်အမုာ်လၢပှၤတၢ်ဒဲးဘးဖိ လၢနၤဒီးယၤအဂီၢ်လီၤ. Here it is a good news for the world of sinner. ယမ့ၢ်ပှၤတၢ်ဒဲးဘးဖိလၢအဒိၣ်ကတၢၢ်, ကစၢ်ယ့ၣ်ၡူးခရံာ်ဟဲလီၤအိၣ်ဖျဲၣ်ထီၣ်လၢပဂီၢ်န့ၣ်လီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, တုၤမ့ၢ်လၢနမ့ၢ်တူၢ်လိာ်အီၤ နမ့ၢ်စူၢ်က့ၤနာ်က့ၤအီၤန့ၣ် He will never leave you. အဝဲတပာ်တ့ၢ်နၤနီတဘျီဘၣ်. အဝဲကွဲမုာ်နၤထီဘိန့ၣ်လီၤ. တၢ်ကတိၤလၢခံ, There was no room for Jesus the night in Bethlehem. ကစၢ်ယ့ၣ်ၡူးခရံာ်ကဟဲလီၤအိၣ်ဖျဲၣ်လၢဝ့ၢ်ဘ့းတလ့ဃ့ၣ်ဖိတဟါန့ၣ် ဟံၣ်လၢပှၤကတူၢ်လိာ်အီၤတအိၣ်ဘၣ်. အဃိဒီး Will you make room for him in your heart? Let's think about that. ပျဲပဆိကမိၣ်သကိး, မ့ၢ်နကတူၢ်လိာ်ကစၢ်ယ့ၣ်ၡူးခရံာ် လၢနသးပူၤကစီဒီဧါ, တနံၣ်ညါအံၤ, ဖဲတၢ်ဆၢကတီၢ်ဒီးအိၣ်ဒီးနၤန့ၣ် သုးနံၤသုးသီတဂ့ၤ. မးသဲ 11:28-30, ပှၤလၢတၢ်ဘှံးအသးဒီး ဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယဘိလၢသုလိၤဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. ပှၤလၢတၢ်အဲၣ်အီၤသ့ၣ်ဧၢ, ဒ်ဟီၣ်ခိၣ်တအိၣ်ဒီးတၢ်ဆၢကတီၢ်လၢကတူၢ်လိာ်ကစၢ်ယ့ၣ်ၡူးခရံာ်အသိးန့ၣ်, ကွၢ်လိအီၤတဂ့ၤ. အိးထီၣ်သကိးပသးအမဲာ်ဒီးတူၢ်လိာ်သကိးကစၢ်ယ့ၣ်ၡူးခရံာ်န့ၣ်တက့ၢ်. မ်ယွၤဆိၣ်ဂ့ၤသုဝဲကိးဒံကိးနီၢ်ဂၤဒဲး, တနံၤညါအံၤတၢ်ကစီၣ်လၢပဟ့ၣ်ဂံၢ်ဟ့ၣ်ဘါလိာ်သကိးသးမ့ၢ်ဝဲဒၣ်, ကစၢ်ယ့ၣ်ၡူးခရံာ်မ့ၢ်စီၤပၤလၢပှၤခဲလၢာ်အဂီၢ်လီၤ. Jesus, King of the poor, for everyone. မ်ယွၤဆိၣ်ဂ့ၤသုထီဘိ မ့ၢ်တၢ်ဆၢဂ့ၤထုကဖၣ်လၢသုဂီၢ်လၢတနံၤညါအံၤန့ၣ်လီၤ. စီၤဝံဖးယီၤမ့ၢ်ဝံၤဒီး ပကညးလၢ အမုၢ်ဆ့ၣ်လီၤဖီၣ်ကဘါထုကဖၣ် မ့ၢ်ပှၤ လၢတ့န့ၢ်ပှၤတၢ်ဘါလၢခံကတၢၢ်.